ကဲ ဂီၤနံၤဟါနၤလၢအဂ့ၤ သမူသကိးခဲလၢာ် ပှၤဒဲးအိၣ်ဆူၣ်အိၣ်ချ့, အဝဲယအဲၣ်ဒိး update န့ၢ်သုတၢ်ကစီၣ်လၢလဲၤခးတီၢ်တၢ်ဂ့ၢ်တစဲးဖိ, အတၢ်ဂ့ၢ်တၢ်ကျိၤန့ၣ် လၢပဝဲ KNU KNLA ဒီး PDF တပၤန့ၣ် အဝဲတကွဲးဖျါအီၤဒ်တၢ်ဂ့ၢ်တၢ်ကျိၤနီတမံၤဘၣ်. နာ်က့အဝဲယထံၣ်လၢပယီၤသုး lobby တဂၤမ့ၢ်နီၤ, အဝဲ စကစ lobby တဂၤကွဲးဖျါထီၣ်ဝဲ, ဒီးအဝဲန့ၣ်အလီၤနံၤယ့ၣ်ဒီး အလီၤသးဘၣ်ဒိယ့ၣ်လၢအကွဲးဖျါထီၣ်ဝဲန့ၣ်, အခီပညီအလီၤနံၤယ့ၣ်ဒီးအလီၤသးဘၣ်ဒိယ့ၣ်လၢအကွဲးဖျါထီၣ်ဝဲ, ဒီးတၢ်ဂ့ၢ်တၢ်ကျိၤအံၤန့ၣ်ဒ်လဲၣ်န့ၣ် အဝဲကွဲးတၢ်ဟီန့ၣ်မး အဒုးလီၤဖးတၢ်မ့ၢ်အနီၢ်ကီၢ်ဧါဒီး ပတဲတဘၣ်ဘၣ်. နာ်က့ဒီးအိၣ်ဒၣ်လၢ နးနးပှၤပှၤ ပကပဲာ်ထံနီၤဖးဒီးပကဆိကမိၣ်လီၤ. အဝဲအ Facebook န့ၣ် မံၤလၢ ယဲၢ်ကၠ့မ့ၢ်နီၤ, ယဲၢ်ကၠ့ အဝဲတီၣ်ထီၣ်ဝဲဒၣ်န့ၣ်ဒ်လဲၣ်န့ၣ် တၢ်လၢ အဝဲလဲၤခးတီၢ်မ့ၢ်နီၤ, လဲၤခးတီၢ်တဲဝဲတၢ် အဝဲန့ၣ်အစခါန့ၣ်ဒီး ခီဖျိလၢအဝဲန့ၣ်သုးမုၢ်ဒိၣ်သ့ၣ်တဖၣ် ဟဲတ့ၢ်လီၤဝဲဒၣ်ကဘီယူၤ, ပကတဲခးဝဲဒၣ်လၢကဘီယူၤမ့ၢ်ဂ့ၤ, ဒီးအဝဲန့ၣ်န့ၣ် ဟဲခးဒၣ်လၢကဘီယူၤမ့ၢ်ဂ့ၤ, ဒီးအဝဲန့ၣ် ပှၤလဲၤထီၣ်လၢပှၤခီၣ်ဒ့မ့ၢ်ဂ့ၤ, အဃိသတးန့ၣ် အဝဲ ဟဲမၤန့ၢ်ကွံာ်ဝဲဒုးကန့ၢ်လီၤမ့ၢ်နီၤ, အဝဲန့ၣ် ဟဲမၤန့ၢ်ကွံာ်ဝဲကန့ၢ်လီၤ. ဒီးကွဲးဒၣ်ဆူမဲာ်ညါန့ၣ်ဒ်လဲၣ်န့ၣ် အဝဲ ခီဖျိလၢ PDF ဒီး KNLA သုးက့ဃုသ့ၣ်တဖၣ်န့ၣ် လဲၤမၤဟးဂီၤကွံာ်ဝဲဒၣ် တၢ်ဘူၣ်တၢ်ဘါလီၢ်မ့ၢ်ဂ့ၤ တၢ်မနုၤသ့ၣ်တဖၣ်ကွဲးဝဲဒ်န့ၣ် နာ်က့တၢ်ဒိၣ်န့ၣ်သုနၢ်ပၢၢ်လီၤ. အဝဲတၢ်လၢယအဲၣ်ဒိးတဲအီၤတခါ ဒီးဆူမဲာ်ညါတထံၣ်အီၤန့ၣ် တၢ်လၢလီၤဆိကမိၣ်တခါန့ၣ်ဒ်လဲၣ်န့ၣ် ခီဖျိလၢအဝဲန့ၣ်ပှၤထီၣ်က့ၤဝဲဒၣ် လဲၤခးတီၢ်တၢ်ဝးတၢၣ်ကန့ၢ်ဝဲဒၣ်အဂီၢ်န့ၣ်ဒီး အဝဲ ပှၤလဲၤ အခီပညီကွဲးဒၣ်လၢသးပှၢ်မး, သးပှၢ်လၢအမၤသကိးတၢ်ဒီးသး, ဒီးပှၤလၢအထီၣ်သကိးတၢ်ဒုးန့ၣ်မ့ၢ်မတၤလဲၣ်န့ၣ် BGF, BGF ဒီးကွဲးပာ်ဖျါဝဲတကဲးဖိလီၤ. BGF နာ်က့လၢအကျါန့ၣ် ကွဲးပာ်ဖျါလီၤလီၤဆီဆီတခါလၢအဝဲန့ၣ် PC ဒီး DKBA အဝဲကိးပယၤဒါမံၤမ့ၢ်နီၤ, အဝဲန့ၣ်သုးခိၣ်စဲကၠီၣ်လါမ့ၢ်ဂ့ၤ, သုးခိၣ်စါအီၣ်မ့ၢ်ဂ့ၤ, အတၢ်ကျဲးစၢးအတၢ်မၤသကိးအဃိသတးန့ၣ်န့ၣ်ဒီး သးန့ၢ်ဘၣ်က့ၤလဲၤခးတီၢ်န့ၣ်လီၤ. အဝဲန့ၣ်ကွဲးစ့ၢ်ကီးဝဲဒၣ်ဒ်န့ၣ်, ဒီးလၢတၢ်ကွဲးတခါအံၤအပူၤန့ၣ် မ့ၢ်တၢ်တခါလၢအလီၤဆိကမိၣ်, မ့ၢ်အဝဲန့ၣ် DKBA ဒီး PC ပာ်အါတပာ်မ့ၢ် အအဲၣ်ဒိး join, ခီပညီန့ၣ် အဲၣ်ဒိးဒုးအ့ၣ်လိာ်ဃိာ်လိာ်ဝဲဒၣ်ကညီဖိကဒဲကဒဲ လၢတၢ်ဂ့ၢ်အဝဲအံၤအဃိဧါန့ၣ် အဝဲန့ၣ်ပဘၣ်ဆိကမိၣ်အီၤ, ဒီးဆူမဲာ်ညါတထံၣ်န့ၣ် ကွဲးဒၣ်ဒ်လဲၣ်န့ၣ် ခီဖျိလၢ အဝဲန့ၣ် BGF သ့ၣ်တဖၣ် ခီဖျိလၢ PC သ့ၣ်တဖၣ်, ခီဖျိလၢအဝဲ DKBA သ့ၣ်တဖၣ် သ့ၣ်ညါဝဲဒၣ်လၢအဝဲန့ၣ် အဝဲန့ၣ်ပှၤလၢအမၤစၢၤဝဲဒၣ် PDF ဒီး KNLA လၢအအိၣ်ဖဲလဲၤခးတီၢ်န့ၣ် ခီဖျိလၢတဲဝဲဒၣ်လၢ CIA သ့ၣ်တဖၣ်ဟဲနုာ်လီၤဟဲမၤစၢၤအီၤကဒံကဒါ, နနကွဲးပကါတၢ်လီၤမး, နာ်က့န့ၣ် အဝဲတအိၣ်သးဒ်လဲၣ်ဟီန့ၣ် ပကကနၣ်ဒီးပကသိသးအီၤ, လၢအဝဲန့ၣ်ကဆ့ၣ်မူပှၤ ကဆ့ၣ်မူဝဲဒၣ် Cobra သုးကျိၤအဂီၢ်န့ၣ် ကဆ့ၣ်မူဝဲဒ်လဲၣ်ဒ်လဲၣ်န့ၣ် အဝဲ ပဘၣ်ဆိကမိၣ်ဒီးပကဘၣ်ပဲာ်ထံနီၤဖးအီၤမးနီၤ. အဃိသတးန့ၣ် အဝဲတၢ်လီၤတိၢ်လီၤဆီတခါလၢအဝဲန့ၣ်န့ၣ် အဝဲ တဲဝဲဒၣ်လၢ ခီပညီ PC ဒီး DKBA န့ၣ် ဟဲထီၣ်ဃုာ်ဟဲပာ်ဃုာ်ပာ်ဂီၢ်လၢ တၢ် ခီပညီ တၢ်ထီၣ်တၢ်လီၢ်န့ၣ်အကျါလီၤန့ၣ် အဝဲမ့ၢ်တၢ်တခါလၢအဝဲန့ၣ် အလီၤဆိကမိၣ် ဒီးပကဘၣ်ပဲာ်ထံနီၤဖးကိးဂၤဒဲးန့ၣ်လီၤ. ဒီးတၢ်ခံခါခါလၢယအဲၣ်ဒိးတဲအီၤန့ၣ် ဖဲမဟါတနံၤန့ၣ် အဝဲလၢကီၢ်ကရံၣ်ပူၤန့ၣ် တၢ်ဒုးကဲထီၣ်ဝဲဒၣ်, တၢ်ဒုးကဲထီၣ်ဝဲဒၣ်လၢ ပယီၤဒီး KNLA အဘၢၣ်စၢၤမးနီၤ. အဃိသတးန့ၣ် အဝဲပယီၤန့ၣ်သံဒီးဃုဂၤ အဝဲတၢ်ဂ့ၢ်တၢ်ကျိၤန့ၣ် ခံခါတခါ, ဒီးဆူမဲာ်ညါတခါ တၢ်ဂ့ၢ်တၢ်ကျိၤလၢအလီၤစ့ဝံၤစါ, လီၤစ့ဝံၤစါလၢအဝဲန့ၣ်ကရံၣ်နံၣ်ခီပၤ, အဝဲန့ၣ်န့ၣ် NUG ခဲမ့ၢ်နၢ်ဟူဝဲဒၣ်လၢအဝဲန့ၣ်န့ၣ် ပယီၤန့ၣ် အဝဲပှၤမၤန့ၢ်ဝဲဒၣ် တဲကါသးယဲၢ်ကါတခိၣ်မးနီၤ. နာ်က့န့ၣ် အဝဲ NUG န့ၣ် အိၣ်ဖှိၣ်လံလၢကဟ့ၣ်လီၤမၤဘူၣ်ဝဲက့ မၤဘူၣ်မၤတီၢ်အဂီၢ်န့ၣ် ခီပညီကျဲၤက့လံမး. နာ်က့န့ၣ် ဆဲးကျၢဝဲဒၣ်တန့ၢ်ဒံးဘၣ် လၢတၢ်မဲာ်ညါန့ၣ် ခီပညီန့ၣ် တပာ်ဖျါဒၣ်ဝဲဒၣ်လၢ ခီပညီန့ၣ် KA ဒီး KNDF န့ၣ် အဝဲမၤစၢၤဝဲဒၣ် ခီပညီန့ၣ် မၤန့ၢ်ဝဲဒၣ် တဲကါသးယဲၢ်ကါဝဲန့ၣ် လီၤတံၢ်ဧါ တလီၤတံၢ်ဧါန့ၣ် အဝဲန့ၣ်န့ၣ် အိၣ်ဒၣ်လၢတၢ်ကသမံသမိးက့ၤအီၤလီၤ. ဘၣ်ဆၣ်ဒီးယနၢ်ပၢၢ်န့ၣ် တၢ်လၢ သုးမုၢ်ဒိၣ်လၢအမၤန့ၢ်တၢ်တမံၤဂ့ၤတမံၤဂ့ၤန့ၣ် တမ့ၢ်လၢတၢခံသၢလၢအဝဲန့ၣ် ပာ်ဖျါအီၤတဘျီဃီဘၣ်. အဝဲကဘၣ်ပှၤဒ်လိာ်ဆူၣ်ယ့ တၢ်အိၣ်သးကလုာ်ကလုာ်မး. အဃိသတးန့ၣ် လီၤတံၢ်တၢ်တလီၤတံၢ်တၢ်န့ၣ် မ့ၢ်တၢ်လၢလီၤသူၣ်ပှၢ်သးဝါလီၤမး. ပအဲၣ်ဒိးတဲလၢအဝဲန့ၣ်ဒ် မ့မ့ၢ်တၢ်တခါလၢ မ့မ့ၢ်တၢ်တခါလၢအဝဲန့ၣ် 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 ပကတဲလၢ အလီၤတံၢ်ဒီးကဂ့ၤဝဲန့ၣ် နာ်က့ယဆိကမိၣ်သးဒီး အကလီၤတံၢ်လီၤ. ပမ့ၢ်လၢကထုးဖျါထီၣ်ဝဲ အတထုးဖျါထီၣ်ဝဲဒီး အိၣ်လၢအဝဲသ့ၣ်အစုပူၤ ဒီးတၢ်ဖံးတၢ်မၤဖံးသကိးမၤသကိးန့ၣ်လီၤ. တၢ်လၢယအဲၣ်ဒိးတဲန့ၣ်တခါ ဒီးဆူမဲာ်ညါတထံၣ်အီၤန့ၣ် ဒီး အဝဲန့ၣ်ပဘၣ်ပလီၢ်ပသးလၢပယီၤကလုာ်ဒူၣ်ဒ်သိး BGF တၢ်အိၣ်သး PDF အတၢ်အိၣ်သးတခါ ဘၣ်မနုၤလဲၣ်န့ၣ် အဝဲစီၤမ့ထိ တဂီၤညါအံၤယထံၣ်ဝဲဒၣ်စီၤမ့ထိတဲတၢ်တခါန့ၣ် အဝဲခီပညီန့ၣ် ပကွၢ်နၤသူၣ်ဘၣ်ဒိသးဘၣ်ဒိလၢာ်လံ. အဝဲတဲဝဲဒၣ်ဒ်လဲၣ်န့ၣ် တၢ်လီၤဆီဘၣ်သးတခါ သးလီၤကမၢကမၣ်ဒိၣ်မး လၢမနုၤအဃိလဲၣ်န့ၣ် ပယီၤကဒဲကဒဲ ပယီၤမၤသံလိာ်အသး ဒီးအဝဲန့ၣ် KIA မ့ၢ်ဂ့ၤ KNU မ့ၢ်ဂ့ၤ ဟ့ၣ်အီၤတၢ် ခီပညီဟ့ၣ်အီၤတၢ်ပကတဲလဲၣ် ဟ့ၣ်အီၤ တၢ်စုကဝဲၤမ့ၢ်အဲၣ်ဒိးတဲလိၤလိၤန့ၣ် အဃိသတးန့ၣ် လၢသးဂီၢ်န့ၣ် လီၤကမၢကမၣ်ဒိၣ်မးန့ၣ်လီၤ. အဃိသတးန့ၣ် ပယီၤကဒဲကဒဲမၤသံလိာ်အသး နာ်က့န့ၣ် ပယီၤန့ၣ် အဝဲမ့ၢ်တုၤလၢတၢ်ကတိၤဟးထီၣ်ယဲန့ၣ်န့ၣ် အတၢ်ကီတၢ်ခဲအိၣ် ဒီးနာ်က့ပဘၣ်ပလီၢ်ပသးလၢအဝဲသ့ၣ်ကဒဲကဒဲန့ၣ် မ့ၢ်တုၤလၢတၢ်ကတိၤဟးထီၣ်န့ၣ်န့ၣ် အဝဲသ့ၣ်န့ၣ်အတၢ်အိၣ်မူဆီတလဲလီၤန့ၣ် ဖဲအဝဲန့ၣ် ပှၤကညီကထီၣ်န့ၢ်ဝဲဒၣ် အ့စ့ၣ်လၢညါအိၣ်တီၢ်ခိၣ်နမဲာ်အစိုးရန့ၣ် အဝဲသ့ၣ်တဲလီၤတၢ်ကတိၤတဖျၢၣ်လီၤ. အဃိသတးန့ၣ် အဝဲသ့ၣ်မၤန့ၢ်က့ၤဝဲဒၣ် အ့စ့ၣ်ခဲလၢာ်ခဲဆ့မး လၢတၢ်ဂ့ၢ်အဃိသတးကန့ၣ်န့ၣ် PDF အိၣ်လၢအဝဲန့ၣ်ဟီၣ်ကဝီၤသ့ၣ်တဖၣ်န့ၣ် KNLA သ့ၣ်တဖၣ်မ့ၢ်ဂ့ၤ KIA သ့ၣ်တဖၣ် ကြၢးပလီၢ်ကြၢးဆိကမိၣ်တၢ်ဂ့ၢ်ဝဲ မ့ၢ်တဆိကမိၣ်တၢ်ခံသၢစီၤမ့ၢ်လိတဲလီၤတၢ်ကတိၤတဖျၢၣ်ဒီး အဝဲပှၤက့ၤထီဒါက့ၤနၤဒီးဒီထၢ နတပလီၢ်သးနမၤတအိၣ်ထီၣ်ဘၣ်. အဃိသတးန့ၣ် မ့ၢ်တၢ်တခါလၢအလီၤဆိကမိၣ် ဒီးမ့ၢ်တၢ်တခါလၢအကြၢးပာ်သူၣ်ပာ်သး လၢပတၢ်အိၣ်မူဆူမဲာ်ညါလၢအဝဲန့ၣ် ပှၤပၢၢ်ဆၢတၢ်ဖိအစုပူၤသ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်တၢ်တခါလၢယအဲၣ်ဒိးဒုးသ့ၣ်ညါသုလၢတဂီၤညါအံၤ ကနၣ်လဲၤခါထီၣ်တၢ်အိၣ်သး BGF DKBA ဒီး PC ပာ်ဧါတပာ်ဧါန့ၣ် အဝဲပကဘၣ်ဆိကမိၣ်အီၤမ့ၢ်ထံနီၤ မ့ၢ်တပာ်ဘၣ်ဖုးန့ၣ် ကမ့ၢ်တၢ်ဂ့ၤလီၤ. ဒီးမ့ၢ်တပာ်ဘၣ်ဖုးန့ၣ် မ့ၢ်ဒၣ်ပယီၤသ့ၣ်တဖၣ် ဟးကွဲဟးဂူာ်ဟးဂီၤလိာ်ဝဲဒၣ်အသးန့ၣ်လီၤ. အဝဲန့ၣ်ပကဘၣ်ပလီၢ်ပသးလၢ တၢ်အိၣ်သးကလုာ်ကလုာ်န့ၣ် အဝဲ ပဘၣ်ဆိကမိၣ်ဒီးတၢ်ဂ့ၢ်တၢ်ကျိၤန့ၣ် ဟံးန့ၢ်ဝဲဒၣ်လၢ ယဲၢ်ယဲၢ် အဝဲန့ၣ် အ page အပူၤမ့ၢ်နီၤ တၢ်ဘျုး.